မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Your Best Life Now နတၢ်အိၣ်မူအဂ့ၤကတၢၢ်အခဲအံၤ အဆၢဒိၣ် 10 လၢအမ့ၢ်ဝဲဒၣ် မၤထီထီၣ်နတၢ်ဆၢဒိးန့ၢ်ဘၣ်အပတီၢ် Raising Your Level of Expectancy. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးခဲအံၤပအိၣ်လၢတၢ်မၤလိ နတၢ်အိၣ်မူအဂ့ၤကတၢၢ်အခဲအံၤအလံာ်တဘ့ၣ် ဒီးအဆၢဒိၣ် 2 အတၢ်ကွဲး, ဒီးကစၢ်ယွၤကွၢ်က့ၤပှၤဆိၣ်ဂ့ၤက့ၤပှၤ, ပကမၤဒိၣ်ထီၣ်လဲၢ်ထီၣ်ပတၢ်ဆၢဒိးန့ၢ်မုၢ်လၢ်အပတီၢ် လၢကစၢ်ယွၤအပူၤ လၢတၢ်အိၣ်မူအဂ့ၤကတၢၢ်အဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံအံၤန့ၣ်စံးဝဲဒၣ်လၢတၢ်နာ်တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်အတၢ်လီၤ. ဒီးတၢ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. အခီပညီန့ၣ် နမ့ၢ်အဲၣ်ဘၣ်လၢ နကအိၣ်ဒီးတၢ်အိၣ်မူအဂ့ၤကတၢၢ်အခဲအံၤန့ၣ်န့ၣ် အဝဲအံၤန့ၣ်န့ၣ် နကဘၣ်မၤထီထီၣ်အပတီၢ် နတၢ်မုၢ်လၢ်အပတီၢ်အံၤန့ၣ်လီၤ. Raising your level of expectancy အခီပညီန့ၣ်န့ၣ် ပမုၢ်လၢ်တဘျီတခီၣ်န့ၣ် ပမုၢ်လၢ်ဒၣ်တၢ်ဘၣ်ဘၣ်ဖိလီၤ. အခီပညီန့ၣ် ပမ့ၢ်အိၣ်ဘၣ်အီၣ်ဘၣ် ဒီးပကစၢ်သးဘိယ့ၣ်ၡူးခရံာ်စ့ၢ်ကီးသိၣ်လိပှၤလီၤ. ကအိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. အဃိသတးန့ၣ်န့ၣ်ဒီး ပကဒိးန့ၢ်ဘၣ် ကအိၣ်လၢတနံၤဘၣ်တနံၤအဂီၢ် ဒီးပကမံသူၣ်မုာ်သးအဂ့ၤကတၢၢ် လၢကစၢ်ယွၤအပူၤအဂီၢ်န့ၣ်န့ၣ် အဝဲပဘၣ်မုၢ်လၢ် raising up your level of expectancy လီၤ. ဒီးတၢ်မၤလိတၢတမံၤန့ၣ် အဝဲတဲဒၣ်လၢ program your mind for success အခီပညီန့ၣ် နသးန့ၣ် န program အီၤသ့ ဒ် computer program အသိး, အခီပညီ တနံၤတနံၤန့ၣ် ပအိၣ်ဒီးပတၢ်ရဲၣ်တၢ်ကျဲၤဒၣ်ဝဲလီၤ. ပပၢၤထီၣ် ပကမၤမနုၤမနုၤမနုၤ ပကအီၣ်မ့ၤ ပကအိးထံချီမ့ၢ် အဆၢကတီၢ်မုၢ်ထူၣ်မုၢ်ဃ့ၢ်ဒီး ပဘၣ်လဲၤဖံးလဲၤမၤ ပဟဲက့ၤဒီး ပကမၤမနုၤမနုၤ အဝဲန့ၣ်ပသးန့ၣ် ပ program အီၤသ့. အဃိသတးန့ၣ်န့ၣ် နဘၣ် program တကး နသးလၢတၢ်လဲၤထီၣ်လဲၤထီအဂီၢ်, အခီပညီ နကမၤမနုၤ ဒီးနက exercise နသး လၢနတၢ်အိၣ်ဆူၣ်အိၣ်ချ့အဂီၢ်, နကဖးလံာ်ဖးလဲၢ် လၢနတၢ်ဆိကမိၣ်ဆိကမးကအါထီၣ်, နကထုကဖၣ် နကရ့ဒီးကစၢ်ယွၤ, အဝဲပဘၣ် program ပ mind လီၤ. အဃိသတးန့ၣ်န့ၣ် ပှၤကွဲးထါန့ၣ် တဲဒၣ်လၢ တနံၤ 70 ကစံးထီၣ်ပတြၢၤနၤလၢ နတၢ်တီတၢ်လိၤအတၢ်စံၣ်ညီၣ်တဖၣ်အဃိလီၤ. အဝဲန mind န့ၣ် န program တဂၤအီၤမ့ၢ်တသ့န့ၣ် တနံၤ 70 နစံးထီၣ်ပတြၢၤကစၢ်တသ့ဘၣ်. 1 နၣ်ရံၣ်တဘျီ နမ့ၢ် program တဂၤ န mind လၢ နကဆှၢထီၣ်ဆူကစၢ်ယွၤအအိၣ်ဒီးအဝဲန့ၣ် နတၢ်အိၣ်မူကလဲၤထီၣ်လဲၤထီၣ်. အဃိ program your mind for success အသုတအိၣ်ဒၣ်တၢ်ဖဲအလီၢ်ဒၣ်ဝဲတဂ့ၤ, အခီပညီအပတီၢ်ကထီထီၣ် ကထီထီၣ် ကထီထီၣ်အဂီၢ်အံၤန့ၣ်လီၤ. ဒီးတၢ်မၤလိခံခါတခါတဲဒၣ် expect things to change in your favor နကဘၣ်မုၢ်လၢ်လၢတၢ်ကလဲလိာ်အသး လၢနတၢ်ဘၣ်သူၣ်ဘၣ်သးအပူၤဘၣ်, တၢ်ကလဲလိာ်ထီၣ်က့ၤအသးလၢ နတၢ်ဘၣ်သူၣ်ဘၣ်သးအပူၤ. အခဲအံၤတၢ်လဲလိာ်အသးလၢပတၢ်ဘၣ်သူၣ်ဘၣ်သးအပူၤ, ပအိၣ်လၢထံဂၤကီၢ်ဂၤန့ၣ် အခီပညီန့ၣ် ပလဲၤဘူၣ်ထီၣ်ဘါယွၤ, ဒီးတဘျီတခီၣ်န့ၣ် ပကွၢ်လၢအခီပညီ YouTube သ့ၣ်တဖၣ် radio သ့ၣ်တဖၣ်ဒီး ပှၤဆှၢတၢ်ဘါ ပှၤသိၣ်လိလံာ်စီဆှံဂီၤခီန့ၣ် တဘျီတဘျီ, ဖဲန့ၣ်ခ့ခါဆၢကတီၢ်န့ၣ် ပထံပကီၢ်န့ၣ် တၢ်တမၤအသးဒ်န့ၣ်, အဃိသတးန့ၣ် ဘၣ်ဆၣ်သနာ်က့န့ၣ် အခဲအံၤန့ၣ်န့ၣ် နမ့ၢ်ကွၢ်လၢ Facebook မ့ၢ် YouTube မ့ၢ်ဂ့ၤန့ၣ် အခဲအံၤန့ၣ် ပှၤသူၣ်ဝံၣ်သးဆၢတၢ်မ့ၢ်ဂ့ၤ, ပှၤသိၣ်လိလံာ်စီဆှံမ့ၢ်ဂ့ၤ, တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ, အဝဲန့ၣ်တၢ်လဲလိာ်က့ၤအသး လၢပတၢ်ဘၣ်သူၣ်ဘၣ်သးအပူၤ. အဃိသတးန့ၣ် expect things to change in your favor လၢပတၢ်ဘၣ်သူၣ်ဘၣ်သးအပူၤလီၤ. အခီပညီန့ၣ် လၢညါခီန့ၣ်န့ၣ် လၢညါခီန့ၣ်န့ၣ် ပလိာ်ကွဲဖျၢၣ်ထူအလီၢ် ပသူၣ်ထီၣ်ဘှီထီၣ်တၢ်လၢ အခီပညီန့ၣ် ပလိာ်ခိၣ်လိာ်ကွဲတသ့ ဘၣ်ဆၣ်လၢခံန့ၣ်န့ၣ် အဝဲ futsal ground ဝဲဒၣ် ပဝဲအိၣ်ဒီး expect things to change in your favor. ယကွဲးက့ၤ အခီပညီ leadership emergence theory အခါန့ၣ်န့ၣ် leadership course န့ၣ်တအိၣ်ဒံးဘၣ်. လၢပကၠိန့ၣ် leadership course န့ၣ်တအိၣ်. လၢခံယကွဲးအဝံၤဒီး အခီပညီန့ၣ် M.Div ဝဲဒၣ် ပစးထီၣ် ဒီးလၢခံန့ၣ် ပှၤဟ့ၣ်ယၤ leadership course အဃိသတးန့ၣ် တၢ်လဲလိာ်က့ၤအသး လၢအခီပညီ ပတၢ်သူၣ်အိၣ်သးအိၣ် ပတၢ်ဘၣ်သူၣ်ဘၣ်သး လၢညါခီန့ၣ်န့ၣ် ပတီၢ်လီၤ အခီပညီန့ၣ် Facebook ညါပူၤန့ၣ် အမံးနံး 10 တန့ၢ် န့ၢ်ဒၣ် 4 မံးနံး 5 မံးနံးဒီး ထီၣ်တဲာ်အသး ဒီးလဲၤရၤအသးဒ်န့ၣ် အခဲအံၤန့ၣ်န့ၣ်ဒီး နမံ နတီၢ်လီၤ တၢ်သ့ၣ်တဖၣ်န့ၣ် အဆၢကတီၢ်ဖိန့ၣ်အါထီၣ်တစဲးန့ၣ်လီၤ. အဝဲပတဲလၢအဃိသတးန့ၣ် ပမၤလိလံာ်စီဆှံ daily chapter, expect things to change in your favor အံၤန့ၣ်လီၤ. God usually meets us at our level of expectancy. ကစၢ်ယွၤန့ၣ် အါတက့ၢ်န့ၣ်ထံၣ်ပှၤ ထံၣ်လိာ်အသးဒီးပှၤဖဲပတၢ်မုၢ်လၢ်အပတီၢ်လီၤ. ပတၢ်မုၢ်လၢ်အပတီၢ်လီၤ. မ့ၢ်မ့ၢ် ကစၢ်ယွၤထံၣ်လိာ်သးဒီးပှၤလၢအခီပညီန့ၣ်န့ၣ် ပိာ်မုၣ်တဂၤလၢအဲၣ်ဘၢတၢ်အခါ ပှၤလဲၤစိာ်ဆူကစၢ်ယ့ၣ်ၡူး, ကစၢ်ယွၤန့ၣ် ဟဲထံၣ်ပှၤလၢပအိၣ်လၢတၢ်ဆူးတၢ်ဆါအကတီၢ် အဝဲန့ၣ် ပဘျါက့ၤလီၤ. ကစၢ်ယွၤပျၢ်ကွံာ်ပတၢ်ဒ့တၢ်ဒဲးဘး, မ့မ့ၢ်လၢပတၢ်ဒိၣ်ထီၣ်ထီထီၣ်အဂီၢ်န့ၣ်န့ၣ် နကဘၣ်အိၣ်ဒီးတၢ်မုၢ်လၢ်, တၢ်မုၢ်လၢ်တၢ်ပညိၣ်ကွၢ်စိ ဒီးလၢနတၢ်မုၢ်လၢ်နတၢ်ပညိၣ်ကွၢ်စိအဖီခိၣ်န့ၣ် ကစၢ်ယွၤန့ၣ်ကထံၣ်နၤဖဲန့ၣ် လၢနတၢ်အိၣ်မူကဒိၣ်ထီၣ်ထီထီၣ်ဆူညါ, အခီပညီပဒံးပတဲစီၤဒၤဝံး expectancy န့ၣ်ထီအံၤလီၤ. အဲၣ်ဒိးဒုးတၢ်ဒီးစီၤကၤလံယါန့ၣ်န့ၣ် အဝဲန့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ် ဘၣ်ဆၣ်ကစၢ်ယွၤန့ၣ် ကွၢ်လီၤဖဲအပတီၢ်ဝဲန့ၣ်, ဒီးတဲဒၣ်ယကလဲၤတၢ်လၢကစၢ်ယွၤအဂံၢ်ဘါလီၤ ဒီးကစၢ်ယွၤဟ့ၣ်အီၤတၢ်မၤနၢၤအံၤန့ၣ်လီၤ. ဒီးတၢ်မၤလိလၢခံတခါန့ၣ်မ့ၢ်ဝဲဒၣ် တၢ်နာ်အမဲာ်ချံလီၤ. Eyes of faith, ပကဘၣ်အိၣ်ဒီးတၢ်နာ်အမဲာ်ချံ, အခီပညီန့ၣ်န့ၣ် ပကဘၣ်ထံၣ်တၢ်လၢတၢ်နာ်အညါပူၤ, ဒီးလၢပလဲၤမၤလိ church growth န့ၣ်န့ၣ် အဝဲနကဘၣ်ထံၣ်တၢ်လၢ တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အတၢ်ထံၣ်ညါပူၤ နထံၣ်တၢ်လၢတၢ်အိၣ်ဖှိၣ်ဆၢန့ၣ် လီၤမုၢ်ပြံပြါ မုၢ်မဆါတနံၤအံၤန့ၣ် တၢ်အိၣ်ဖှိၣ် နကထံၣ်တၢ်လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အပူၤဒ်လဲၣ်. တၢ်အိၣ်ဖှိၣ်သ့ၣ်တဖၣ်ဟးဂူာ်ဟးဂီၤ, အခီပညီန့ၣ် ဘၣ်လၢမ့ၣ်ပိၢ် တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်သရၣ်ဆၢန့ၣ် တုၤလၢ camp တၢ်အိၣ်ဖှိၣ်ဖိဆၢန့ၣ် လီၤပြံလီၤပြါ သူၣ်ဘီၣ်သးစၢ်ဆၢန့ၣ် လဲၤတုၤဆူထံဂၤကီၢ်ဂၤ, နကသူၣ်ခုသးခု နမၤ jubilee, နကလိာ်ကွဲ volleyball, နကလိာ်ကွဲက့ၤ football, အဝဲအံၤဆၢန့ၣ်မ့ၢ် နပှၤသးစၢ်ယဲတအိၣ်လၢၤ န့ၣ်ဒီးဒ်လိာ်ကွဲဒၣ်လဲာ် အခီပညီန့ၣ် အဃိသတးန့ၣ်န့ၣ်ဒီး ဘၣ်ဆၣ်က့နဘၣ်လဲၤလၢတၢ်နာ်လီၤ. နပှၤလၢအလီၤမုၢ်ပြံပြါသ့ၣ်တဖၣ်န့ၣ် လဲၤတုၤ, ဒီးအဝဲသ့ၣ်တဖၣ်န့ၣ် တၢ်လီၢ်တတီၤဂ့ၤတတီၤဂ့ၤန့ၣ်န့ၣ် တၢ်စူၢ်တၢ်နာ်န့ၣ် အဝဲသ့ၣ်တဖၣ်န့ၣ် မၤဂ့ၤထီၣ် မၤအါထီၣ် မၤဒိၣ်ထီၣ်နီၤ. အဝဲပတဲလၢ တၢ်နာ်အမဲာ်ချံကဘၣ်အိၣ်လီၤ. အံၤကမ့ၢ်ဝဲမုၢ်တနံၤလၢ ယထံၣ်ဘၣ်တၢ်လီၤလး, ယတၢ်လီၤလးတဖၣ်န့ၣ်လီၤ. တၢ်နာ်အမဲာ်ချံလၢနကထံၣ်က့ၤ နတၢ်လီၤလး, ယဆိကမိၣ်လၢ အခီပညီ ယဒုးတၢ်အီၣ်တထီၣ်ဘးကွၢ်, မၤသးခီ နကထံၣ်က့ၤနတၢ်လီၤလး, နဆိကမိၣ်လၢနဘါထုကဖၣ်တၢ် နဖးလံာ်စီဆှံတကဲဧိၤ မၤသးခီ မၤကွၢ်, မၤကွၢ်န့ၣ်နီၤ အဝဲနကထံၣ်က့ၤ နတၢ်လီၤလးဒၣ်န့ၣ် လၢကစၢ်ယွၤလဲလိာ်က့ၤနတၢ်ပာ်သူၣ်ပာ်သး နတၢ်ဆိကမိၣ်ဆိကမး, လၢညါခီတၢ်အဲၣ်ဟီၣ်ခိၣ်ကွဲၤလ့လိၤ အပှၤဘၣ်မူဘၣ်ဒါ ယတဲလၢ ယအဲၣ်ဒိးဟ့ၣ်န့ၢ် အခီပညီန့ၣ် 15 minutes လၢယကအဲၣ်ဒိးဟ့ၣ် Bible study လီၤ. ဒီးအဝဲတဲ တသ့ဘၣ်ဒီး ယဟ့ၣ်နၤတသ့ အဝဲလဲၤလၢအ program ဒၣ်ဝဲလီၤ. ဘၣ်ဆၣ်က့အီၤန့ၣ်န့ၣ်ဒီး ပလဲၤလၢတၢ်နာ်အပူၤဒီးအခဲအံၤဒီး အခီပညီန့ၣ် ပမၤလိဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ်လီၤ. ဒီးတၢ်ဂ့ၢ်လၢခံတဘီန့ၣ် ထံၣ်န့ၢ်တၢ်အလီၢ်ဖဲ နကသ့မံမီၢ်တၢ်တက့ၢ်. You have to find a place to have a dream. နကသ့မံမီၢ်တၢ် အခီပညီန့ၣ် နအိၣ်လၢတၢ်ကီတၢ်ခဲ တၢ်တမံၤတၢ် နသးန့ၣ်အိၣ်လၢ အခီပညီတၢ်သီၣ်ရူၤရူၤ တၢ်မနုၤမတၤ အဃိသတးန့ၣ် ပှၤကွဲးတၢ်တဂၤတဲဒၣ်လၢ အခီပညီန့ၣ် အဝဲသ့ၣ်လဲၤတၢ်ဆူ အခီပညီန့ၣ်န့ၣ် hotel တငါဝဲဘၣ်, တလဲၤငါဟိးထဲဒၢးတၢ်, ဘၣ်ဆၣ်လဲၤဆ့ၣ်နီၤဝဲဒၣ်လၢဖဲ ပှၤတူၢ်လိာ်တၢ်အလီၢ် ဒီးလဲၤဆိကမိၣ်တၢ်ဖဲန့ၣ်, လဲၤကတိၤသကိးတၢ်ဖဲန့ၣ်, တၢ်အီၣ်တၢ်အီအလီၢ်, ဘၣ်ဆၣ်တနုာ်လီၤအီၣ်တၢ်, ဘၣ်ဆၣ်က့န့ၣ်ဒီး လၢတၢ်အီၣ်တၢ်အီအလီၢ်ဖဲန့ၣ်ဒီး ကွၢ်ဝဲဒီးဆိကမိၣ်ဝဲဒီးကတိၤသကိးတၢ်ဒ်န့ၣ်သးနီၤ. အဃိသတးန့ၣ် နကဘၣ်ထံၣ်န့ၢ် အါတက့ၢ်ဒ်ဒီး ပဝဲပှၤစူၢ်က့ၤနာ်က့ၤတၢ်ကဲဒီး ပအိၣ်ဒီးပသရိာ်, ပဒူပသဝီ, ပအိၣ်ဒီးတၢ်လီၢ်ဖဲတၢ်ဘှ့ၣ်တၢ်ဘှီၣ်အလီၢ်, မ့တမ့ၢ်လၢပဟံၣ်ညါပူၤ ပအိၣ်ဒီးတၢ်လီၢ်လၢတၢ်ဘှ့ၣ်တၢ်ဘှီၣ်အဆၢအကတီၢ်န့ၣ်, လၢတၢ်ဘှ့ၣ်တၢ်ဘှီၣ်အလီၢ်အကတီၢ်ဒီး တၢ်လၢနကသ့ဆိကမိၣ်တၢ်တုၤလီၤတီၤလီၤအဂီၢ်အဃိသတးန့ၣ် တဲဒၣ်လၢ you have to find a place, find somewhere you can dream. အဃိသတးန့ၣ် ဒ်သိးဒီး ပကသ့မံမီၢ်တၢ်အဂီၢ်, ပကဘၣ်ထံၣ်န့ၢ်တၢ်အလီၢ်တတီၤတီၤလီၤ. အဝဲ မုၢ်မဆါတနံၤ မ့ၣ်အူတဘၣ်လီၢ်ဘၣ်စး မနုၤမတၤဒီး တဘျီခီ ပပၢၢ်ထီၣ်က့ၤလၢ 2 နၣ်ရံၣ်တခီ ဂ့ၤအီၤလီၤ. ပပၢၢ်လၢ 2 နၣ်ရံၣ်တခီ 3 နၣ်ရံၣ်, ဒီးအဝဲမ့ၢ်တၢ်ဘှ့ၣ်တၢ်ဘှီၣ်အကတီၢ် လၢပကဆိကမိၣ်ဆိကမး ဒီးပကရ့ဒီးကစၢ်ယွၤ, ဒီးပကမၤတၢ်ဒ်ပမၤသ့ဝဲအသိးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပကဘၣ်မၤထီထီၣ် ပတၢ်ဆၢဒိးန့ၢ် ပတၢ်ဆၢမုၢ်လၢ်အပတီၢ်လီၤ. ကစၢ်ယွၤအိၣ်ဒီး အဲၣ်ဒိးဝဲဒၣ်လၢပကလဲၤဆူတၢ်အလီၢ်ထီၣ်ထီတတီၤ, ဒ်သိးဒီးအဝဲကစိာ်ထီထီၣ်ပှၤအဂီၢ်လီၤ. လၢတၢ်အံၤအဃိသတးဒီး မၤစၢၤက့ၤပှၤ, ကွၢ်က့ၤပှၤ, ဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်.